လိာ်သးကဒီးလံလၢဒံကိဒံဆၢန့ၣ်ဒီး ကတဲတၢ်ဂ့ၢ်မတၤလဲၣ်ဒီးဒွးတဘၣ်ဒီး ဘၣ်တဲတၢ်ဂ့ၢ်မတၤလဲၣ် သ့ၣ်ညါဘၣ်ဒီး ပထံၣ်ဘၣ်လၢ မုၢ်မဆါတနံၤညါအံၤလၢ social media န့ၣ် တၢ်ကစီၣ်သ့ၣ်တဖၣ်ဟးထီၣ်အမျိုးအါမးလၢ တၢ်ကစီၣ်သန့သ့ၣ်တဖၣ်စ့ၢ်ကီး ဘၣ်ဃးဝဲဒၣ်လၢ ပှၤကညီဖိသ့ၣ်တဖၣ်အလဲၤထီၣ်ခးန့ၢ်ဝဲဒၣ် ပကတဲ တၢ်ဒုးန့ၢ်ဝ့ၢ် အဒုးန့ၢ်က့ၤဝ့ၢ်ဒ်တဘျုးဖျၢၣ်ညါ ပထံၣ်လၢ သုးက့ 5 မတၤန့ၣ် လၢသုးက့ 4 မတၤန့ၣ် တၢ်လီၢ်လၢလီၤ ဝ့ၢ်ဒ်တပတီၢ်တအိၣ် နာ်က့ပလီၤဆီဒၣ်တၢ်လၢထံဂုၤကီၢ်ဂၤ အဝဲသ့ၣ် အာရုံစိုက် ဝဲကတဲလၢ ကွၢ်အသးစဲဝဲဒၣ်အဒိၣ်ကတၢၢ်ဖဲမၠၣ်ဝတံၤအတၢ်ဒုးနီၤ ဖဲရၤမတံတၢ်ဒုး ပှၤတဆိကမိၣ်နီတဂၤလၢ ပှၤလဲၤထီၣ်ဒုးဝဲဝ့ၢ်တဖျၢၣ်ကန့ၢ်ဘၣ်. ဘၣ်ဆၣ်သနာ်က့ ပထံၣ်ဒၣ်လၢ သုးပာ်ဖှိၣ်သ့ၣ်တဖၣ်န့ၣ် လဲၤဒုးန့ၢ် အနီၢ်နီၢ်ဒီး ဖဲဖဲန့ၣ်တုၤလၢ ဒုးန့ၢ်ဝံၤဒီး တၢ်ပၢ ပကတဲလၢပှၤပာ်လီၤတၢ်ပၢတၢ်ပြးတန့ၢ်ဘၣ်ဒီး လၢခံပှၤပာ်တီၢ်က့ၤဒီး ဘၣ်လဲၤဒုးက့ၤဒၣ်လၢ စ့ၢ်ကီးဟဲနီၤလၢသုး တမံၤလၢဟဲမၤစၢၤတၢ်သ့ၣ်တဖၣ်န့ၣ်အဃိန့ၣ် အိၣ်တ့ၢ်ဒီး လီၢ်ခံဒီးပထံၣ်က့ၤလၢ BGF နီၤ ထုးထီၣ်က့ၤအနီၣ်တယၢ်သ့ၣ်တဖၣ်န့ၣ် ဘၣ်ဃးလၢတၢ်ဝ့ၢ်တဖျၢၣ်အတၢ်ဒုးအဂ့ၢ်အလီၢ်ခံန့ၣ် နီၢ်နီၢ်ဒုးပဃုသ့ၣ်ညါဖးအါညါ နာ်က့ တၢ်အလီၤတံၢ်အသေးစိတ်န့ၣ် ပတသ့ၣ်ညါဘၣ် နာ်က့ပသ့ၣ်ညါတအိၣ်တပူၤ ဘၣ်ဆၣ်သနာ်က့ ပကတဲလဲၣ် ဖဲဝ့ၢ်န့ၣ် ဖဲပှၤဒုးန့ၢ်ခါန့ၣ် ပှၤကညီဖိသ့ၣ်တဖၣ်န့ၣ်သးခု ဒီး ပှၤထံၣ်လၢ BGF သ့ၣ်တဖၣ်န့ၣ်မၤစၢၤဝဲဒၣ်ဒီးပှၤသးခု ဘၣ်ဆၣ်မုၢ်တနံၤလၢ အဝဲ ပှၤဘၣ်ပာ်တ့ၢ်က့ၤဒီး ပတဲ KNA အက့ၤကိးဒီးပယီၤသုးဒီးက့ၤထုးထီၣ်နီၣ်တယၢ်ဒီး ပှၤကညီဖိအါဂၤလၢဟီၣ်ခိၣ်တဖျၢၣ်အံၤနီၤ သူၣ်အုးသးအုးဒီး ဘၣ်ဘိဘၣ်မၤ သူၣ်တမုာ်သးတမုာ် ပာ်ဒ့ၣ်ပာ်ကမၣ်တၢ် ဒီးအဂၤ မဲာ်ညါန့ၣ် ပယီၤကၠိဖိသ့ၣ်တဖၣ်န့ၣ် ပတဲလၢ PDF မး ဖိသၣ်သးစၢ်ဖိသ့ၣ်တဖၣ် ပာ်ဒ့ၣ်ပာ်ကမၣ်လၢ social media န့ၣ် အါမး ပာ်ဒ့ၣ်ပာ်ကမၣ်ဝဲဒၣ် သုးခိၣ်ဆံၣ်သူမ့ၢ်ဂ့ၤ ပာ်ဒ့ၣ်ပာ်ကမၣ်ဝဲ KNU မ့ၢ်ဂ့ၤ ဒီးပထံၣ်ဘၣ်လၢ တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ထီၣ်လၢတၢ်ဒုးတဘျီအံၤ အဂၤမဲာ်ညါန့ၣ် ကီၢ်ကၠီၣ်တဲၣ်စ့ၢ်ကီးနီၤ အဝဲသ့ၣ်န့ၣ် ဟဲ အာရုံစိုက် ပကတဲနီၤ ဟဲပာ်လီၤကွၢ်ထံဆိကမိၣ်ဝဲတၢ်ဂ့ၢ်တဖၣ်န့ၣ် အဃိန့ၣ် ဘၣ်ဃးလၢ ယသးကသံကွၢ်နၤလၢ ဘၣ်ဃးလၢ ဝ့ၢ်တဖျၢၣ်အတၢ်ဒုးန့ၣ် တချုးပသ့ၣ်ညါဘၣ်လၢတချုးလၢပှၤကဟဲဒုးဘၣ်ခါန့ၣ် ပယီၤတိုင်းမှူးန့ၣ် အဝဲဒၣ်အညံး ကဟဲညံးဝဲဒၣ်လၢ သုးခိၣ်ဆံၣ်သူဒ်သိး ခီပညီန့ၣ် KNU န့ၣ် အီၣ် 70 မျးကယၤ တၢ်ဟဲနုာ်သ့ၣ်တဖၣ်န့ၣ် မ့မ့ၢ်လၢ အဝဲ 30 မျးကယၤန့ၣ် အဝဲဒၣ် အဝဲသ့ၣ်ကအီၣ်ဝဲ အဝဲသ့ၣ်ကဟံးဝဲ ခီပညီန့ၣ် လၢတပာ်ဟံး 70 လၢအဝဲသ့ၣ်န့ၣ်ကဟံး 30 ဘၣ်ဃးတၢ် 70 30 တခါန့ၣ် လၢ ပမ့ၢ်တူၢ်လိာ်အီၤန့ၣ် ပကန့ၢ်ဘျုးန့ၢ်ဖှိၣ်န့ၣ် ကပတဲသ့ၣ်မးလၢ ပမ့ၢ်န့ၢ်စ့န့ၣ်ကဂ့ၤ ဒီးကသူကကဲဘျုးတၢ်ပၢၢ်ဆၢအဂီၢ် ဒီးဘၣ်ဆၣ်သနာ်က့ ပမ့ၢ်တဟံးဘၣ်ဒီးပမ့ၢ်ဒုးအီၤန့ၣ် ဘၣ်ဃးတၢ်ဟ့ၣ်နီၤလီၤမျးကယၤန့ၣ် လၢ KNU တူၢ်လိာ်ဒီးတတူၢ်လိာ်ဘၣ် ခီပညီန့ၣ် ပှၤတနီၤလၢအကျါန့ၣ် ဘၣ်သးတူၢ်လိာ်တနီၤ ဘၣ်သးတူၢ်လိာ် တူၢ်လိာ်တတူၢ်လိာ် မ့ၢ်တူၢ်လိာ်န့ၣ် အကဘျုးအိၣ်ယၤလဲၣ် ဒီးမ့ၢ်တတူၢ်လိာ်ဘၣ်န့ၣ် တၢ်ဂ့ၢ်န့ၣ် အကဲဘျုးအိၣ်ယၤလဲၣ် ခီပညီတတူၢ်လိာ်အဃိန့ၣ် အဂ့ၤလၢတတူၢ်လိာ်ဘၣ်အဃိန့ၣ် နသးတဲဘၣ်လၢဘၣ်ဃးတၢ် 70 30 အဂ့ၢ်ဧါန့ၣ် နီၢ်နီၢ်ဒီး တၢ်လၢပသ့ၣ်ညါဒီး ပကတဲအီၤန့ၣ်ဒ်တနီၤနီၤန့ၣ် information အလီၤတံၢ်အိၣ် တနီၤနီၤတလီၤတံၢ်ဘၣ်မး. အဃိတၢ်လၢပတဲဒီး ဘၣ်သ့ၣ်သ့ၣ် ဘၣ်ခဲလၢာ် ကအိၣ် မ့ၢ်သ့ၣ်သ့ၣ်ဘၣ်သ့ၣ်သ့ၣ်တဘၣ်ဘၣ်ဒီး အဝဲလီၤတံၢ်ဘၣ်ဒီးအိၣ်သ့ၣ်သ့ၣ်မး. ဘၣ်မနုၤလဲၣ်န့ၣ် အဝဲမၠၣ်ဝတံၤ အတၢ်ဂ့ၢ်န့ၣ် ကဲဝဲဒၣ် တၢ်ဂ့ၢ်လၢပနၢ်ပၢၢ်အကီမး. ပှၤဘၣ်ဃးလၢ critic သ့ၣ်တဖၣ်လၢကၠီၣ်တဲၣ် အ critic မ့ၢ်ဂ့ၤ ပှၤကီၢ်ချၢ critic မ့ၢ်ဂ့ၤန့ၣ် အဝဲသ့ၣ်သူတၢ်ကတိၤတခါန့ၣ် ကမၢကမၣ် တကတၢၢ်နီတထံၣ်ဘၣ်. အကဲဝဲအတၢ်ကတိၤန့ၣ် งง ยังไม่จบเลย အကဲဝဲဒ်န့ၣ်မး ကဲကတၢၢ်တန့ၢ်ဘၣ်. ကဲလၢယိၤဝဲန့ၣ် မ့ၢ်ကွၢ်လၢ ဝဲန့ၣ် Sithichai live အတၢ်တဲမ့ၢ်ဂ့ၤ လၢဝဲ အဝဲန့ၣ် ပှၤသန့ထီၣ်ဟံးတၢ်မ့ၢ်ဂ့ၤနီၤ ခီပညီန့ၣ် ဆိကမိၣ်လၢ ပှၤထီၣ်တန့ၢ်ဘၣ် ပှၤထီၣ်န့ၢ် ဆိကမိၣ်လၢ ပှၤ ပယီၤန့ၣ် ကလဲၤနဲၣ်ဆါခဲလၢာ် တလဲၤနဲၣ်ဆါဘၣ်ဒီး ဆိကမိၣ်လၢပှၤကညီ ဟံးပၢဝဲ တပၢဘၣ်လီၤဒီး အကဲဘၣ်ဂုာ်ခံလီၤဒီး ဝဲန့ၣ် သုးမီၤစိရိၤအသုးဟဲ ပာ်ထီၣ်ကဒါက့ၤအနီၣ်တယၢ် ထုးလီၤက့ၤ ဝဲကညီနီၣ်တယၢ် ပာ်ထီၣ်ကဒါက့ၤဝဲအထံကီၢ်နီၣ်တယၢ် တၢ်ဂ့ၢ်သ့ၣ်တဖၣ်န့ၣ်ဒ်ဆိးမး တၢ်ဂ့ၢ် တၢ်လၢပကြၢးတဲအိၣ်ဒီးတကြၢးတဲဘၣ်န့ၣ် အိၣ်ဖီခိၣ်ဒီး ပကတဲကဒါက့ၤလၢမ့ၢ်ကတဲ လၢအဝဲန့ၣ် မျးကယၤ 70 ဒီး 30 ဒ်သိးပသ့ၣ်ညါ ဒီးပတၢ် ဝဲ ပတၢ်နၢ်ဟူလၢပှၤတဲဝဲအဖီခိၣ်န့ၣ်န့ၣ် အကဲဝဲဒၣ်စးထီၣ်လၢ အဝဲန့ၣ် မြောက်ပိုင်း သးလၢကလံၤ အဝဲန့ၣ် ကလံၤစိးတပၤန့ၣ် အကဲဝဲတၢ်ဂ့ၢ်ကီပၢထီၣ်သးလၢဝဲန့ၣ် မုၢ်ကျိၤဝဲၤကွာ်အကျဲဘျီန့ၣ် တၢ်ဒုးတၢ်ယၤကဲထီၣ်ဘျီန့ၣ် တရူးနုာ်လီၤလီၤန့ၣ် အဝဲန့ၣ်ကတိၤလီၤန့ၣ် ပတဲလၢကဲထီၣ်ပှၤတၢ်ဘၢၣ်စၢၤဘျီန့ၣ် အဝဲသ့ၣ် ဘၣ်ဃးလၢကျဲတဘိန့ၣ် အမျးကယၤလၢတၢ်န့ၢ်ကျိၣ်န့ၢ်စ့န့ၣ် တၢ်ဆၢတဲာ်ဝဲဒၣ်လၢ 70 ဒီး 30 ယၤဖီခိၣ်လီၤန့ၣ် အဝဲန့ၣ် တၢ်တူၢ်လိာ်ဝဲလီၤဒီး ကဲဝဲဒၣ်လၢတၢ်ပတုာ်တၢ်ဒုး ဖဲကတီၢ်တကတီၢ်ဖီခိၣ် ဆိၣ်ခြီ ယၤန့ၣ် အကဲဝဲ ပမ့ၢ်ကွၢ်ဒၣ်လၢ မြဝတီ န့ၣ်ဒီး ပသ့ၣ်ညါလၢ ပတၢ်ကစီၣ် အဝဲပှၤတၢ်ဟ့ၣ်တၢ်ကစီၣ်အဖီခိၣ်န့ၣ်ဒီး အကဲဝဲဒၣ် စးထီၣ်ဖဲ တၢ်ဟံးန့ၢ်ပၢၤက့ၤဝဲဒၣ် Asia Highway ဘျီန့ၣ်ယၤ အကဲဝဲမုၢ်ကျိၤဝဲၤကွာ်န့ၣ် အကဲဝဲကျဲတဘိန့ၣ်န့ၣ် အကးတံာ်သးလီၤ. တၢ်အိးထီၣ်ကဒါက့ၤဝဲဒၣ်လၢ ဝဲအလဲၤဆူ ဝဲန့ၣ်တိၤခံဘိတဘိဆူဝဲန့ၣ် ပတဲလဲၣ်န့ၣ် ထိၣ်ကီၢ်ကိဒီး ပလဲၤစးထီၣ်လဲၤဝဲဒၣ်လၢ အဝဲန့ၣ် ကိမလ့လီၤန့ၣ် စံၣ်လီၤလၢထိၣ်ကီၢ်ကိလီၤက့ၤလီၤဒၣ်လၢ တုၤလီၤလၢဝဲန့ၣ် Asia Highway လၢလၢခီတကုာ်လၢကၠိဒိဖီလာ်ဘျီန့ၣ် အကဲဝဲကျဲတဘိန့ၣ် တမ့ၢ်ကဲကျဲလၢတၢ်တ့အမူနီၢ်နီၢ် အကျဲကစၢၢ်ကျါကျဲအဃိဒီး အကဲတၢ်ဂ့ၢ်ကီအိၣ်ဒီး ဘၣ်ဃးလၢတၢ်ထၢကျိၣ်ထၢစ့ အဝဲန့ၣ်အတီၤအါဝံၤလီၤန့ၣ် သိလ့ၣ်ဟးဂီၤအါဖီခိၣ်ဒီး အဝဲန့ၣ်သုးမီၤစိရိၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤန့ၣ် အဝဲန့ၣ် ပတဲလၢ ဟံးတၢ်ညံၣ်ဝဲဒၣ်ဒီးအဝဲန့ၣ် ပှၤကလုာ်ဒူၣ်ဖိတဖၣ်လီၤန့ၣ် 70 30 မျးကယၤ ဒီးတဲလၢတၢ်တဲတခါအံၤအဖီခိၣ်အီၤဒီး အကဲမ့ၢ်ဟံးန့ၢ်ဂ့ၤဧါ တဟံးန့ၢ်ဧါန့ၣ် အတၢ်ဘၣ်ဘျုးဒီးအတၢ် အဝဲန့ၣ် အတၢ်ဖိကထိၣ် ပယီၤကိးဝဲဒၣ် ကဲဝဲဒၣ်န့ၣ် အကဲဝဲ ကယဲၢ်ယဲၢ်ခါမူ ကဲဝဲဒၣ်မး ကဲဝဲန့ၣ် တၢ်ဘၣ်ဒိဘၣ်ထံးကအိၣ်ဂ့ၤကလဲၣ်န့ၣ်န့ၣ် ကဲပကွၢ်ကဒါက့ၤလၢ တမ့ၢ်တၢ်ထံၣ်ဘၣ် ပကွၢ်ကဒါလၢပှၤထံ ပှၤခရံာ်ထံၣ် ပှၤပဲာ်ထံနီၤဖးသ့ၣ်တဖၣ်တၢ်ထံၣ်ဖီခိၣ်န့ၣ်နီၤ အကဲဝဲဒၣ် ဒုၣ်ဒါန့ၣ် အဝဲန့ၣ် ဆှီဝဲဖးဒိၣ်ညါ ကဟံးဝဲ 30 မျးကယၤလီၤ. ဒီးကလုာ်ဒူၣ်ဖိန့ၣ် ကဟ့ၣ်ဝဲ 70 မျးကယၤ ဒီးကဘၣ်နီၤဟ့ၣ်လီၤအသးလၢကရူၢ်လၢအဝဲဖီၣ်စုကဝဲၤသ့ၣ်တဖၣ် အဖီခိၣ်န့ၣ်ဒီး အကဲပမ့ၢ်ကွၢ်ကဒါက့ၤလၢတၢ်အိၣ်သးတပတီၢ်ဖီခိၣ်န့ၣ် ကဲဝဲဒၣ် ဖးဂ့ၤညါ ဘၣ်မနုၤလဲၣ်န့ၣ် က့တနံၣ်တနံၣ်န့ၣ် လၢတၢ်ပာ်ဖျါဖီခိၣ်န့ၣ် အဝဲကိးဒၣ် trading value နီၤ အကဲဝဲဒၣ် စ့လဲၤတရံးအသးလၢ ဟီၣ်ကဝီၤဝဲန့ၣ် တၢ်မၤကၤစ့လဲၤတရံးအသးန့ၣ် တနံၣ်န့ၣ်လၢ အမဲရကၤ dollar အကကွဲၢ် 1000 ဘျဲၣ် အခီပညီန့ၣ် 1 billion, over 1 billion မး အကဲဝဲန့ၣ် အဝဲန့ၣ် အိၣ်ဝဲဒ်န့ၣ်အဖီခိၣ်ဒီး အကဲဝဲ တၢ်မ့ၢ်န့ၢ်ကဲဘျုးဒီးတၢ်မ့ၢ်တူၢ်လိာ်ဟံးန့ၢ်ဒီး အကဲဝဲဒၣ် ကဲဘျုးလၢပှၤတၢ်ပၢၢ်ဆၢဖိအဂီၢ် ပှၤဖီၣ်စုကဝဲၤဖိအဂီၢ် ဖးဒိၣ်ညါ ဒီးလၢ သုးမီၤစိရိၤသုးအဝဲန့ၣ် ပဒိၣ်အဂီၢ်စ့ၢ်ကီး အကဲအဝဲသ့ၣ်အဂီၢ်သ့ၣ် အတၢ်ဘၣ်ဘျုးအိၣ်ဒံး ခီပညီန့ၣ် တမ့ၢ်လၢအရှုံးခဲလၢာ်ဘၣ်. ဘၣ်မနုၤလဲၣ်န့ၣ် မြဝတီ ဒီးအဝဲ မဲဆီး အတိၤအတၢ်လဲၤတၢ်က့ၤန့ၣ်န့ၣ် အကဲဝဲဒၣ် လၢ ပတဲလၢမုၢ်ကျိၤဝဲၤကွာ်အကျဲတခါအံၤန့ၣ် အကဲဝဲဒၣ် ပလဲၤ trans အဝဲန့ၣ် Asia trans အဝဲ economy အဝဲ corridor အဃိန့ၣ် အကဲဝဲဒၣ် စးထီၣ်လၢအဝဲတရူး Vietnam ဟဲလီၤတုၤလၢကီၢ်ကၠီၣ်တဲၣ်ဒီးတုၤလၢကီၢ်ပယီၤကျဲအဃိန့ၣ် အကဲဝဲဒၣ်မုၢ်ကျိၤဝဲၤကွာ်ကျဲလၢအဒိၣ်တဘိ ဒီးလၢဝဲန့ၣ် ကၠီၣ်တဲၣ်ကီၢ်ဒီးကီၢ်ပယီၤအဂီၢ်န့ၣ် ကဲဝဲဒၣ် ကီၢ်ပယီၤအဂီၢ်န့ၣ် ကဲမုၢ်ကျိၤဝဲၤကွာ်လၢစံးနုၢ် အဒိၣ်ကတၢၢ်အကျါခံခါတခါမး အကဲအအိၣ်ဝဲဒ်န့ၣ်အဖီခိၣ်ဒီး အကဲဝဲ တၢ်မ့ၢ်မၤအီၤဒ်န့ၣ် ဒီးတၢ်မ့ၢ်အၢၣ်လီၤတူၢ်လိာ်ဒီး အကဲဝဲဒၣ် အဝဲမ့ၢ်တၢ်ဂ့ၤလီၤ. အကဲဝဲခီပညီန့ၣ် ပှၤလၢအဖီၣ်စုကဝဲၤဖးဒီး အတၢ်သုးတၢ်အီၣ်တၢ်အီ သုးတၢ်လိၣ်တၢ်လဲၤ ကဲဝဲဒၣ်တၢ်ပၢတၢ်ပြးတၢ်ဖံးတၢ်မၤ မုၢ်ကျိၤဝဲၤကွာ် တၢ်အိၣ်ဆူၣ်အိၣ်ချ့ခဲလၢာ် ဝဲနမၤန့ၣ် တၢ်မ့ၢ်ရဲၣ်သဲကတီၤ တၢ်မ့ၢ် manage လၢအဘၣ်န့ၣ် အကဲဝဲဒၣ် နမၤတၢ်သ့ဖးဒိၣ်ညါဒီးနစ့ အဝဲန့ၣ် အဟဲနုာ်အပတီၢ်ဝဲန့ၣ် ဒီးပက့ၤကနၣ်ဒၣ်လၢတၢ်ဟူထီၣ်သါလီၤအဖီခိၣ် တၢ်ကစီၣ်အဖီခိၣ်ဒီး တၢ်တအၢၣ်လီၤခဲလၢာ် ပှၤတနီၤနီၤဒီး ခိၣ်နၢ်တနီၤနီၤဘၣ်သးမၤ, ခိၣ်နၢ်တနီၤနီၤတဘၣ်သးမၤဘၣ်. အကဲဝဲဒၣ် ပတၢ်ဝဲအံၤန့ၣ် ပမ့ၢ်မၤန့ၣ် အကဲဝဲကဲဘျုးလၢသုးမီၤစိရိၤအဂီၢ်လီၤ. ပမ့ၢ်မၤန့ၣ် အဘၣ်ဘျးဒီး တၢ်ဂ့ၢ်ဝဲအံၤဝဲဝဲအံၤလီၤ. ပတတဲလၢအဂ့ၢ်အကျိၤဒံးဘၣ်. အကဲဝဲအိၣ်ဒ်န့ၣ်အဖီခိၣ်ဒီး ပတမၤဘၣ်ပကဒုးလီၤ. ပမ့ၢ်ဒုး ပမ့ၢ်ဆီလီၤပတၢ်ပၢတၢ်ပြး ပဝဲန့ၣ် custom ဝဲန့ၣ်တၢ်ဘၣ်ဃးလၢတၢ် ဝဲန့ၣ်ခိသွဲတၢ်ဝဲၤကျိၤတၢ်ဖံးတၢ်မၤဘျီန့ၣ် အကဲဝဲ ပဝဲန့ၣ် ပကစၢ်မၤလၢပကစၢ်သ့လီၤန့ၣ်အဖီခိၣ်ဒီး ဘၣ်ဒုးလီၤန့ၣ် ဒုးပတဲလဲၣ် တၢ်ဟ့ၣ် တၢ်ထံၣ်ဒီးတၢ်အၢၣ်လီၤတၢ် တၢ်တူၢ်လိာ်အါလၢဒုးအဃိန့ၣ်ဒီး ကဲထီၣ်လၢတၢ်ဒုး တၢ်နုာ်ဒုးဝဲဒၣ် ရၤမတံဝ့ၢ် အိၣ်ဝဲဒ်န့ၣ်, ဒီးအဝဲန့ၣ်လၢတၢ်ဘၣ်ဘျုးဒီး ကြၢးလၢပှၤဟံးန့ၢ်ဒီးပှၤတဟံးန့ၢ်ဘၣ်. ကဲ, ပမ့ၢ်က့ၤကွၢ်ဒီးလၢတၢ်တဘၣ်ဘျုးဘၣ်ဒီး အကဲဝဲ တၢ်ဘၣ်ဘျုး, တၢ်တဘၣ်ဘျုးတမ့ၢ်ဘၣ်, တၢ်ဘၣ်ဒိဘၣ်ထံးအိၣ်ဝဲသ့န့ၣ်စံးတၢ်န့ၣ် ပမ့ၢ်က့ၤကွၢ်ဒါက့ၤလၢ အကဲဝဲဒၣ် အဝဲ ရၤမတံဟီၣ်ကဝီၤန့ၣ် ပမ့ၢ်တဲရၤမတံဟီၣ်ကဝီၤန့ၣ် အကဲဝဲဒၣ်စ့ဟဲနုာ်န့ၣ် အ volume ဒိၣ်မး, စ့န့ၣ် အဝဲန့ၣ် အကိၣ်လိၣ်ဒိၣ်မး, ကဲဝဲဒၣ်လၢ American dollar လၢတနံၣ်တီၢ်ပူၤန့ၣ် လၢ 1 billion ဘျီန့ၣ် အကဲဝဲ 1 billion ဘျီန့ၣ် အကဲဝဲ ခီပညီန့ၣ် ဖး ပတဲလၢန့ၣ် စ့ဖးဂ့ၤညါ, ဒီး အကဲဝဲပထိၣ်သတြီၤဒီးလၢဝဲန့ၣ် ဝဲကလံၤစိးတဖၣ်န့ၣ် တသ့ဘၣ်တခါန့ၣ် ကလံၤစိးန့ၣ် တၢ်မၤန့ၣ် အကဲဝဲတၢ်မၤဝဲဒၣ် မုၢ်ကျိၤဝဲၤကွာ်လိၤလိၤလီၤ. အကဲကျဲတဘိန့ၣ်အဖီခိၣ်လီၤ. ဘၣ်ဆၣ်န့ၣ်ဒီး မ့မ့ၢ်လၢ အဝဲန့ၣ် ရၤမတံဟီၣ်ကဝီၤန့ၣ် စ့ အဝဲန့ၣ်အတၢ်လဲၤတရံးသးန့ၣ် ပထံၣ်အီၤ တသ့ထဲတိၤ အဝဲန့ၣ် ကီၢ်ဆၢဝဲမုၢ်ကျိၤဝဲၤကွာ်ဘၣ်, ဟဲဘၣ်ဘျးသး ခီပညီန့ၣ် အဲၣ်ဒိးတဲန့ၣ် ပမ့ၢ်တဲဒ်ပှၤကတဲလၢ ခီပညီန့ၣ် အိးထီၣ်လၢ ကျဲတဘိန့ၣ်လီၤ လၢတၢ်ဘၣ်ဘျုးလၢ 30 ဒီး 70 န့ၣ် ဘၣ်ဃးန့ၣ် အဲၣ်ဒိးတဲန့ၣ်လၢ အအိၣ်ဃုာ်ဒီးတၢ်မၤစ့လၢအသူသ့ၣ်တဖၣ်အဃိန့ၣ် ပှၤတဘၣ်သးဟ့ၣ်ဘၣ်, ပှၤတူၢ်လိာ်တသ့ဘၣ်န့ၣ် ပၣ်န့ၣ် အတၢ်ဆၢတဲာ်အဖီခိၣ်န့ၣ် ဒ်ပသ့ၣ်ညါထွဲ တၢ်တူၢ်လိာ်တသ့ဘၣ်န့ၣ် ခီဖျိလၢ ကီၢ်မ့ၢ်တၢ်ဘၣ်ဘျုးအိၣ်ဝဲဒၣ်လၢဒုၣ်ဒါအဖီခိၣ်ဒီး အဝဲမၤတကဲဘၣ် ဘၣ်ဒုးဒါနၢမးဒီး ဘၣ်ဝဲန့ၣ် ဘၣ်ဟံးန့ၢ်လီၤန့ၣ် ဆီလီၤကစၢ် အတၢ်ထၢကျိၣ်ထၢစ့ အသနူ အဝဲန့ၣ် အတၢ်ဖံးတၢ်မၤန့ၣ် ဘၣ်ဆၣ်န့ၣ် ပမ့ၢ်က့ၤကွၢ်ဒၣ်လၢဝဲန့ၣ် ပှၤဝဲန့ၣ် ကီၢ်ချၢ ပတဲလၢ Europe မ့ၢ်ဂ့ၤ ဒီး Asia မ့ၢ်ဂ့ၤ အတၢ်ပဲာ်ထံနီၤဖးအဖီခိၣ်န့ၣ် KNU ခိၣ်နၢ်မ့ၢ်ဂ့ၤ PDF ခိၣ်နၢ်မ့ၢ်ဂ့ၤ တတူၢ်လိာ်ဝဲဒၣ် တၢ်ဝဲန့ၣ် တၢ်ဟဲညံၣ်တခါန့ၣ်န့ၣ် အကဲ မ့ၢ်တၢ်ဂ့ၤလီၤ. ဘၣ်မနုၤလဲၣ်န့ၣ် မ့ၢ်ကယတဲန့ၣ် မုၢ်ကျိၤဝဲၤကွာ်တၢ်မၤန့ၣ် လၢဝဲန့ၣ် မုၢ်ဆ့ၣ်မုၢ်ဂီၤန့ၣ် တၢ်ထံၣ်အီၤဖဲဝဲန့ၣ် ဝဲန့ၣ်ကီၢ်ဆၢတၢ်မၤလဲၢ်မၤကၤလီၤ. ဘၣ်ဆၣ်န့ၣ်ဒီး စ့အသူလၢ တၢ်မၤကဲထီၣ်အဝါန့ၣ် တၢ်မၤအါကတၢၢ်ဖဲရၤမတံဟီၣ်ကဝီၤဝဲန့ၣ်န့ၣ် ဘၣ်တၢ်ဃုသ့ၣ်ညါထံၣ်န့ၢ်အီၤ လီၤတံၢ်လီၤဆဲး အိၣ်ဒီးကၠီၤသူကၠီၤဝါမတၤတဂၤမၤဝဲမၤဝဲအိၣ်ဝဲဒ်န့ၣ် ဒီးအဖီခိၣ်န့ၣ်ဒီး အကဲဝဲဒၣ်နမ့ၢ်တူၢ်လိာ်တၢ်ဝဲအံၤန့ၣ်န့ၣ် နကစၢ်ဝဲန့ၣ် နမ့ၢ်တူၢ်လိာ်တၢ် 70 30 အီၤန့ၣ်န့ၣ် တၢ်ဘၣ်ဒိဘၣ်ထံးကဟဲထီၣ်လၢခံန့ၣ်ဒ်လဲၣ်န့ၣ် ဘၣ်လဲၣ်န့ၣ် တၢ်ကရၢကရိလၢနမၤသကိးတၢ်ဒီးနနီၤဖးလီၤတၢ် 70 မျးကယၤန့ၣ်န့ၣ် တၢ်ကရၢကရိတနီၤနီၤန့ၣ် အဘၣ်ထွဲဝဲဒၣ်ဒီး ဝဲဟိ တၢ်မၤကၤလၢ အတဘၣ်ဘျိးဘၣ်ဒါလၢ အကဲဝဲအထီဒါဝဲဒၣ် ဝဲန့ၣ် ပတဲလဲၣ်န့ၣ် မုၢ်ကျိၤဝဲၤကွာ်တၢ်မၤ အကဲစ့သူသ့ၣ်တဖၣ်န့ၣ် ပကိးလၢ money laundering ကဲဝဲန့ၣ် တၢ်မၤဝါထီၣ်စ့သူသ့ၣ်တဖၣ်န့ၣ်အဖီခိၣ်ဒီး အကဲဝဲန့ၣ် တၢ်ဘၣ်ဒိဘၣ်ထံးန့ၣ် ကဟဲဘၣ်ဒိဒီးပှၤပၢဆှၢတၢ်ကရၢလီၤ. အကဲဝဲပတဲအဒိၣ်ကတၢၢ်န့ၣ် PDF ဒီး KNU လီၤ. ဘၣ်မနုၤလဲၣ် အဝဲသ့ၣ်အ policy အအိၣ်ဝဲဒၣ်လၢ အဝဲန့ၣ် အသနူအိၣ်ဝဲဒၣ်လၢ ဘၣ်ဃးလၢကသံၣ်မူၤဘှီးမ့ၢ်ဂ့ၤ တၢ်မၤကၤပှၤကညီမ့ၢ်ဂ့ၤ တၢ်မၤတၢ်တၤကျိၤတၢ်စ့မ့ၢ်ဂ့ၤ တၢ်လံၣ်အီၣ် အဝဲန့ၣ်ကျိၣ်စ့လၢဝဲန့ၣ် ဝဲကလံၤကျါမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ပဝဲဒၣ်န့ၣ် ပတတူၢ်လိာ်ဘၣ် ဒီးမ့ၢ်အိၣ်လၢပဟီၣ်ကဝီၤန့ၣ် ပကမၤဟးဂီၤ ပကမၤလီၤစၢၤ ပကမၤဟးဂီၤလီၤ. ဒ်န့ၣ်အိၣ်ဖီခိၣ်ဒီး အကဲဝဲတၢ်ဘၣ်ဒိဘၣ်ထံးဝဲန့ၣ် ဝဲန့ၣ် တၢ်နဲၣ်စုနဲၣ်ခီၣ်န့ၣ် ကဟဲလိၤလိၤက့ၤလၢ ဝဲန့ၣ် တၢ်ကရၢကရိမိၢ်ပှၢ်လၢမ့ၢ် KNU ဒီး PDF သ့ၣ်န့ၣ်လီၤ. အကဲအဃိန့ၣ် အဖီခိၣ်န့ၣ်ဒီး တၢ် 70 မျးကယၤအံၤန့ၣ် လၢ critic သ့ၣ်တဖၣ်တၢ်ပဲာ်ထံနီၤဖးဖီခိၣ်န့ၣ်ဒီး KNU တအၢၣ်လီၤတူၢ်လိာ်ဝဲဒၣ် အကဲမ့ၢ်တၢ်ဂ့ၤတခါလၢ အဝဲသ့ၣ်အတၢ်အိၣ်ဆၢထၢၣ်လၢ အဝဲန့ၣ် အကဒုးတၢ်လၢတၢ်သဘျ့အဂီၢ်မ့ၢ်ဂ့ၤဒီး လၢအပှၤကလုာ်တၢ်ထူၣ်ဖျဲးအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် ဖဲအပူၤကွံာ်စးကီၢ်သီန့ၣ်နီၤ အဝဲ USIP နီၤ United States အဝဲ Institute of Peace အထုးထီၣ်ဝဲဒၣ် အ statement တခါ အ report တခါ လၢအဘၣ်ဃးဒီးတၢ်မၤကၤဝဲဒၣ် အဝဲန့ၣ် လၢအတဘၣ်ဘျိးဘၣ်ဒါလၢဟီၣ်ကဝီၤဝဲန့ၣ် လၢတၢ်ဘၣ်ထွဲဒီးအဝဲန့ၣ် ပဝဲန့ၣ် scammer လၢ online scammer မ့ၢ်ဂ့ၤ, အကဲ casino မ့ၢ်ဂ့ၤ, အဝဲန့ၣ် human trafficking မ့ၢ်ဂ့ၤ, လီၤန့ၣ် drugs trafficking မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်န့ၣ် အိၣ်ဝဲလၢဟီၣ်ကဝီၤဝဲလီၤန့ၣ် ပိာ်ထွဲထီၣ်အသးဒီး money laundering တၢ်မၤဝါစ့အဖီခိၣ်န့ၣ်ဒီး အကဲဝဲဒၣ် တၢ်ပတဲလၢတၢ်ဃုထံၣ်သ့ၣ်ညါဒၣ်လဲာ် ဝဲန့ၣ် ကညီ ပှၤဖီၣ်စုကဝဲၤခိၣ်နၢ်တနီၤန့ၣ် ပၣ်ဃုာ်ဝဲဒၣ် အကဲဝဲဒၣ်မ့ၢ်လၢ DKBA အဟီၣ်ကဝီၤန့ၣ် အပၣ်ဃုာ်ဝဲဒၣ် ကိးအတၢ်မံၤဖျါထီၣ်န့ၣ် အကဲဒၣ် ကၠါသိး စဲကၠီၤလၣ် ကဲဝဲဒၣ်ဒီးလၢဝဲန့ၣ် BGF အကျါန့ၣ် သုးခိၣ်စီၤဆံသူး ဒီးန့ၣ်သုးခိၣ်တ့ဝ့ ဒီးသုးခိၣ်ဝဲန့ၣ် မီၣ်တရူး တၢ်သ့ၣ်တဖၣ်န့ၣ် ပၣ်ဝဲဒၣ် အဖီခိၣ်န့ၣ်ဒီး အကဲဝဲ အဝဲတခါ ဝံၤလီၤန့ၣ် ကၠါသိးလၢ ပတဲလၢန့ၣ် Britain ဒီး အကဲဝဲ American ဒီးအဝဲ Canada န့ၣ် အဝဲန့ၣ် sanction ဝဲဒၣ်ခိၣ်နၢ်သ့ၣ်တဖၣ်အံၤ အကျါပၣ်တ့ၢ်တနီၤလံအဖီခိၣ်န့ၣ် အကဲဝဲ နမ့ၢ်မၤသကိးဒီးနီၤလီၤသးလၢ အဝဲန့ၣ် ဝဲတၢ်လၢတၢ်အၢၣ်လီၤလၢတရားဝင်အိၣ်ဒီးတၢ်ကွဲး အဝဲန့ၣ် ပတဲလဲၣ်န့ၣ် တၢ်ဆဲးလံာ်ဆဲးလဲၢ်ဘျီန့ၣ်န့ၣ် အကဲဝဲဒၣ် တၢ်လဲၣ်နဲၣ်နၤစုမုၢ်လၢနပာ်ထွဲဃုာ်ဒီးတၢ် ဝဲန့ၣ် န့ၢ်တၢ်ဘၣ်ဘျုးလၢဝဲန့ၣ် ကျိၣ်စ့လၢအသူဒ်န့ၣ်သ့. ဘၣ်မနုၤလဲၣ်န့ၣ် ကီၢ်သူလ့ၤခိၣ်နၢ်တနီၤန့ၣ် အမံၤထီၣ်ဒၣ်လဲာ်လၢတၢ်မၤသကိးဝဲန့ၣ်အိၣ်အဖီခိၣ်န့ၣ်နီၤ အကဲဝဲဒၣ် လဲၤသးဒ်န့ၣ်သ့. ဒီးခဲအံၤဒီး ခီဖျိလၢတၢ်တတူၢ်လိာ်ဘၣ်အဃိန့ၣ်ဒီး အကဲဝဲဒၣ် မ့ၢ်တၢ်ဂ့ၤတမံၤက့ၤလၢ တၢ်ဘၣ်ဒိဘၣ်ထံးက့ၤလၢ တၢ်ပၢၢ်ဆၢတၢ်ကရၢကရိအဂီၢ်ဒ်န့ၣ်အိၣ်ဝဲမး. ဘၣ်မနုၤလဲၣ်န့ၣ် တဲဝဲန့ၣ်တုၤလၢ တၢ်ဂ့ၢ်ကီန့ၣ် ပမ့ၢ်ဆိကမိၣ်အဆံးကိာ်ဖိစရၣ်ကဒါ တုၤလၢနမံၤမ့ၢ်ထီၣ်ပၣ်ဃုာ်လၢ report တခါခါအပူၤန့ၣ် နကဘၣ်ဘှါလီၤခံန့ၣ် အကဲဝဲဒၣ် နကဘၣ်လဲၤလၢ channel ဖဲလဲၣ်မးန့ၣ် နကဘၣ် အကဲတၢ်ဂ့ၢ်ကီလၢနဂီၢ်လၢနကဘၣ်ဘှါလီၤက့ၤအဖီခိၣ်န့ၣ်ဒီး အကဲဝဲဒၣ်လၢ တၢ်ဆၢတဲာ်လၢတၢ်တတူၢ်လိာ်ဘၣ်န့ၣ် အကဲမ့ၢ်တၢ်ဂ့ၤ, တၢ်မ့ၢ်တူၢ်လိာ်အီၤနာ်က့ဒီး တၢ်တူၢ်လိာ်ခူသူၣ်အီၤလၢခီပညီန့ၣ် နနၢ်ပၢၢ်ယၤ ယနၢ်ပၢၢ်နၤ ယဟ့ၣ်နၤ ဝဲဟ့ၣ်သူနၤလၢကဲတၢ်ဒုးတၢ်ယၤအဂီၢ်န့ၣ်န့ၣ် လၢဝဲန့ၣ် KNU တၢ်ကရၢကရိမ့ၢ်ဂ့ၤ, လၢဝဲန့ၣ် ပှၤပၢၢ်ဆၢတၢ်ကရူၢ်တဖၣ်အဂီၢ်မ့ၢ်ဂ့ၤန့ၣ် တၢ်ဂ့ၢ်ကီတအိၣ်ထဲန့ၣ်ဘၣ်. ဘၣ်မနုၤလဲၣ်န့ၣ် တအိၣ်ဒီးတၢ်ဆဲးလံာ်ဆဲးလဲၢ် တၢ်ဆဲးမံၤဆဲးသၣ်ဘၣ်. အကဲဝဲ အဝဲသ့ၣ်မၤဝဲကအိၣ်သ့သ့လီၤ. ဘၣ်ဆၣ်န့ၣ်ဒီး တၢ်ဂ့ၢ်န့ၣ် တၢ်ဂ့ၢ်ကီတအိၣ်ဘၣ်. နာ်တုၤလၢနဆဲးမံၤဆဲးသၣ် ဆဲးလံာ်ဆဲးလဲၢ်လၢ 70 30 မျးကယၤန့ၣ် အကဲဝဲဒၣ်န့ၣ် ပတဲလဲၣ်န့ၣ် အ side effect အကဲဝဲဒၣ်တၢ်ဘၣ်ဒိဘၣ်ထံးကဒါလၢခံန့ၣ် အကဲထီၣ်သးသ့အိၣ်ဝဲဒ်န့ၣ်မး. ပထံၣ်လၢတၢ်ကစီၣ်အပူၤန့ၣ် တၢ်ပာ်ဖျါအိၣ်ဝဲဒ်န့ၣ် ခီပညီန့ၣ် မ့ၢ်တမၤဘၣ်န့ၣ် ဂ့ၤဒိၣ်န့ၢ်မ့ၢ်မၤဒံး အဆၢန့ၣ်န့ၣ် မ့ၢ်တမၤန့ၣ် ဂ့ၤဒိၣ်န့ၢ် ဝဲန့ၣ်တမၤဘၣ်ဒီး ကဲပဝဲဒၣ်န့ၣ် ပတဲတၢ်ဖိန့ၣ်ဒီး ပထံၣ်လၢခီပညီ ပမ့ၢ်ကွၢ်လၢဟီၣ်ခိၣ်တၢ်ထံၣ်ဒီး ခီပညီ တၢ်ဘၣ်ထွဲဒီး တၢ်မၤလၢအသူဒ်န့ၣ်တကလုာ်န့ၣ် တကမၤဘၣ်. ဘၣ်ဆၣ်န့ၣ်ဒီး အဝဲဒိးသန့ၤအသးလၢပှၤလၢ stakeholder လၢပှၤလၢအဘၣ်ထွဲဒီးတၢ်ဂ့ၢ်သ့ၣ်တဖၣ်အံၤ အတၢ်ဆၢတဲာ်လီၤ. ခီပညီ အဝဲသ့ၣ်မ့ၢ်ဆၢတဲာ်လၢမၤဒီး မၤန့ၣ် ဘၣ်မနုၤလဲၣ် ကဲဝဲဒၣ် စ့တၢ်ဘၣ်ဘျုးလၢအဂီၢ်အိၣ် နာ်က့ဒီး နကဘၣ်ကွၢ်လၢ အဝဲန့ၣ်န့ၣ် တၢ်ဘၣ်ဘျုးလၢ ဒီးတၢ်ဘၣ်ဒိဘၣ်ထံးန့ၣ် အတယၢၢ်ဃၢဖဲလဲၣ်တကပၤလဲၣ်ဒီး နကဘၣ် ဝဲန့ၣ် ကၠီၤကွၢ်ဝံၤမးဒီး နကဘၣ်ဆၢတဲာ်မး. နာ်က့အီၤဒီး မ့ၢ်ကသိးယအဲၣ်ဒိးတဲန့ၣ်အီၤန့ၣ် နမၤသ့တခါန့ၣ် မၤခူသူၣ်ခူလံၣ်အီၤလၢတၢ်နၢ်ပၢၢ်လီၤ. တဘၣ်မၤဒီးကန့ၣ်ဘၣ်န့ၣ် လၢအအိၣ်ဒီးတၢ်အၢၣ်လီၤဒီးပယီၤပဒိၣ်ဘၣ်လဲၣ်. ဘၣ်လၢပယီၤပဒိၣ်န့ၣ် အဃုဝဲဒၣ်အကွဲးလီၤ. မုၢ်တနံၤန့ၣ် အဝဲတၢ်ဂ့ၢ်ကီမ့ၢ်ဟဲကဲထီၣ်လၢဝဲစ့သူဧါ မ့ၢ်ဝဲတၢ်မၤသူဧါ မ့မ့ၢ်ဧါန့ၣ် တၢ်မၤဝဲန့ၣ် တၢ်ကျိၣ်တၢ်စ့ဧါန့ၣ် အဝဲကဒုးနဲၣ်လီၤလၢအဝဲန့ၣ် ပှၤပၢၢ်ဆၢတၢ်ကရူၢ်လီၤ အဖီခိၣ်လီၤန့ၣ် အဝဲန့ၣ်န့ၣ် အဝဲသ့ၣ်န့ၣ် အတၢ်ပတဲလၢန့ၣ် အတၢ်ရဲၣ်တၢ်ကျဲၤဒ်န့ၣ် တၢ်ကူၣ်ဒ်န့ၣ်ထီဘိအိၣ်ဝဲမး.